Hello hello, ဂီၤနံၤဟါလၢအဂ့ၤကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တဟါညါအံၤ, လါ October 5 သီ 2022 ဒ်အညီနုၢ်အသိး, ဟဲ update လိာ်သးတၢ်ကစီၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်နီၤ, တၢ်ကစီၣ်တဟါညါအံၤန့ၣ် ယကဟဲတဲအီၤခံဘျီ ယကတဲအီၤခံဘိနီၤ, ယမ့ၢ်တဲအီၤတဘိဃီန့ၣ် အဝဲမ့ၢ်အါလီၤ ယခိၣ်နူာ်ၡိးလီၤ ယတဲဒၣ်ကမူးကမၣ်နီၤ, အဃိန့ၣ် ယခွဲက့ၤအီၤလီၤလီၤဆီဆီနီၤ, ခဲခဲအံၤန့ၣ် ယကဟဲတဲဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ပိာ်ထွဲလၢယပာ်လီၤဝဲဒၣ်တၢ်ဂ့ၢ်ခိၣ်တီဒ်သိးသုထံၣ်ဝဲဒၣ်အသိးနီၤ, Iran တၢ်ဂ့ၢ်ပိာ်ထွဲ, ဘျီဒီး North Korea, South Korea, အမဲရကၤတၢ်ဂ့ၢ်နီၤ, ဘျီဒီး Donald Trump တၢ်ဂ့ၢ်ပၣ်ဃုာ်ဝဲဒၣ်တစဲးဖိန့ၣ်လီၤ. ယတဲဒၣ်ဟဲမ့ၢ်ဝဲဒၣ် ယဟဲက့ၤဒၣ်အသီတဝီအသီတဘိလၢခဲကအု ဘၣ်ဃးဒီး Russia Ukraine တၢ်ဂ့ၢ်ပိာ်ထွဲန့ၣ်လီၤ. အဃိသတးန့ၣ်ဒီး အဝဲဒၣ်တၢ်ဂီၤမူ original အ link သ့ၣ်တဖၣ်န့ၣ် အိၣ်ဝဲဒၣ်ဖဲ တၢ်ဖီလာ် YouTube န့ၣ်နီၤ, မ့မ့ၢ်လၢ Facebook န့ၣ် အ link တအိၣ်ဘၣ်နီၤ, ဟ့ၣ်ဂံၢ်ဘါဝဲဒၣ် share န့ၢ်သးလၢဆၣ်ဘီဘီသ့န့ၣ်လီၤ. မ့ၢ်တဟ့ၣ်ဘၣ်သ့ၣ်တဘၣ်တၢ်နီတမံၤဘၣ်နီၤ. တၢ်ကစီၣ် update သးစှၤထံနီၤ ဒီပုၢ်ဝဲၢ်, ဒီးပကဒုးနဲၣ်လိာ်သးဒီး ခီမုၢ်ခီမ့ၢ်တၢ်သံကွၢ်တၢ် မနုၤမတၤမ့ၢ်အိၣ်ဒီး ပဟဲက့ၤဖးလီၢ်ခံကတၢၢ်န့ၣ်လီၤ. အဝဲအံၤ တဟါညါအံၤ ယဟဲဝဲနုာ်လီၤဆိတစဲးဖိနီၤ, ယမၤချ့တစဲးဖိအဃိသတးန့ၣ် အဝဲန့ၣ်ပှၤမၤဝဲဒၣ်နီၤ တၢ်ကစီၣ်သနံၤလၢယကွၢ်ဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်ပျးဝဲဒၣ်ဒီး animation 3D သ့ၣ်မနုၤသ့ၣ် explain ဝဲကကနၤနၤ ယကဲးမး channel ဟဲ ယကွၢ်တၢ်ကစီၣ်မုာ်မး အဝဲတဲဝဲပျးဝဲဒၣ်ဒီးဒိတဲာ် နကွၢ်နနၢ်ပၢၢ်ညီနီၤ, နထံၣ်န့ၣ် ဒီးသုကထံၣ်ဝဲဒၣ် အဝဲန့ၣ်ကျိဖးဒိၣ်လီၤတဲာ်ဝဲဒၣ်လၢသဝီဖိတဖျၢၣ်နီၤ, အဝဲန့ၣ်ပျးဝဲဒၣ်အဒိ အဒိနာ်က့အနီၢ်ကီၢ်လီၤ. ဖဲမဟါကအု Kim Jong Un ခးဝဲဒၣ်အကျိဖးဒိၣ်နီၤ လဲၤပာ်တရံး မ့ၢ်ဝဲလဲၤတလၢဝဲဒၣ် ဖုၣ်ခီၣ်အကီၢ်ဖီခိၣ် လဲၤလီၤတဲာ်ဆူပီၣ်လဲၣ် Pacific 450 ကံလိမံၤ အန့ၣ်ဖဲန့ၣ်လီၤဒ်န့ၣ် အမဲရကၤမ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤနီၤ South Korea သုကွၢ်လၢတၢ်ဒီသိၣ်ဒီမှံၤတရၢန့ၣ်နီၤ အဝဲသးတမံဘၣ်ယၤ, အသးတမံအဖီခိၣ်န့ၣ်တဘျီဃီနီၤ, ယတဲဒၣ်မဟါန့ၣ် အဝဲအကမၣ်တစဲးလၢယတဲအခးကျိန့ၣ် ဘၣ်လၢနဟါလီၤခီ 7 နၣ်ရံၣ်တမ့ၢ်ဘၣ်, အခးဝဲလၢဂီၤခီ 7 နၣ်ရံၣ်နီၤ, ဖဲန့ၣ်တၢ်ကဲသးဝံၣ်လၢဟါလီၤခီတခီပၤန့ၣ်နီၤ အဝဲဖုၣ်ခီၣ်ယီၤ မ့ၢ် South Korea ယီၤ အမဲရကၤယီၤနီၤ စးထီၣ် မၤကဲလဲၣ် မၤဆၢဝဲဒၣ်မ့ၢ်နီၤ, ခီပညီ မၤဆၢဝဲဒၣ် react ဒၣ်က့ၤဝဲဒၣ်လၢ အဝဲဒၣ်ခးလီၤဝဲဒၣ် ခးလိာ်သးတၢ်ဖးဒိၣ်ဖးတုၤမ့ၢ်နီၤ, ခးစၢ်ကွၢ်ဝဲဒၣ်ကျိဖးဒိၣ်မ့ၢ်ဂ့ၤနီၤ, ကဘီယူၤခးတၢ်သ့ၣ်တဖၣ်န့ၣ်နီၤ, ကိးဝဲဒၣ်အမဲရကၤကဘီယူၤ F-16 လွံၢ်ဘ့ၣ် ဒီးအဝဲ Korea ကဘီယူၤ F-15 န့ၣ် လွံၢ်ဘ့ၣ်နီၤ, တခါလွံၢ်ဘ့ၣ် တခါလွံၢ်ဘ့ၣ်န့ၣ် စုာ်စုာ်ဒၣ်ဝဲန့ၣ်နီၤ, လဲၤခးတၢ်လဲၤစူးလီၤတၢ်လၢမ့ၣ်ပိၢ်သ့ၣ်မနုၤသ့ၣ်န့ၣ် လၢအဖးဒိၣ်ဖးထီဘျီ ခးစ့ၢ်ကီးဝဲဒၣ် ကျိဖးဒိၣ်သ့ၣ်တဖၣ်န့ၣ် ကျိဖးဒိၣ်လၢခးတၢ်ဘူးနီၤ တမ့ၢ်လၢယံၤဘၣ်, ဖဲအကံလိ အကံလိ ခးတၢ်န့ၢ်ဝဲဒၣ်ဖဲ 3000 မ့ၢ်ဝဲ 300 400 ယံၤကတၢၢ် 700 ဖဲန့ၣ် ခွဲးတကွီၢ်မးနီၤ, တမ့ၢ်လၢခးတၢ်ယံၤလၢအကထိဆူဖီခိၣ်တမ့ၢ်ဘၣ်, ထိဆူဖီလာ်လီၤ ကျိဖးဒိၣ်လၢခးတၢ်ဘူးတရၢန့ၣ်, ဘၣ်ဒ်န့ၣ် တဲဝဲဒၣ်ကျိဖးဒိၣ်အချံလၢအခးဝဲဒၣ်န့ၣ်နီၤ တၢ်လဲၤလိၣ်ကမၣ်နီတဖျၢၣ်, အကဲဝဲဒၣ် South Korea နီၤ, တမ့ၢ် North Korea ဘၣ်တၢ်တခါအံၤန့ၣ် တမ့ၢ်လၢ Kim Jong Un ဘၣ်လၢကလံၤထံးတခီပၤနီၤ, အဝဲသ့ၣ်ဒုးလိတၢ်ဖၢမုၢ် မၤ react ကဒါက့ၤဝဲဒၣ် Kim Jong Un အလီၢ်ခံန့ၣ်နီၤ, အဃိန့ၣ် ခးဝဲဒၣ်ကျိဖးဒိၣ်ဖျၢၣ်န့ၣ် လဲၤလီၤတဲာ်ဘၣ်ဝဲဒၣ်လၢသဝီဖိတဖျၢၣ်, သဝီဖိဆံးဆံးဖိလၢသဝီဖိန့ၣ် ကဲဝဲဒၣ်လၢဝ့ၢ်ချၢကၢလၢတၢ်ဘှ့ၣ်တၢ်ဘှီၣ်အလီၢ်လီၤမးနီၤ, ဖဲန့ၣ်န့ၣ်လီၤတဲာ်တဖျၢၣ်န့ၣ်နီၤ တဲဝဲဒၣ် ပှၤသဝီဖိတဒူၣ်န့ၣ် ပျံၤတၢ်ညါ စံၣ်တၢ်ညါနီၤ, ဒီးဆိကမိၣ်ဝဲဒၣ်လၢတဘျီညါဒုး တၢ်ဒုးလၢအဝဲဒၣ် South Korea ဒီး North Korea ဒုးကဲထီၣ်လံနီၤ, ဆိကမိၣ်ဝဲဒၣ်ကန့ၣ် တၢ်တပာ်သးနီၤ, အဝဲဒၣ်ပှၤဒုးလိတၢ်ဒုးဒီး အသ့ၣ်ညါမ့ၢ်ဝဲန့ၣ် နာ်က့ဒၣ် ကျိချံအီၤဒီးအိၣ်လၢတၢ်တပာ်သးပူၤ ပှၤတဟ့ၣ်စံးမုၢ်စံးကနၣ် အကဲထီၣ်သးလၢ accident နီၤ, တၢ်လိၣ်ကမၣ်န့ၣ်အီၤ, ဖီခိၣ်ဒီးလဲၤလီၤတဲာ်ဘၣ်သဝီ သဝီဖိတဆိကမိၣ်တဘျီညါလၢတၢ်ဒုးကဲထီၣ်လံနီၤ, ဖဲန့ၣ်ဘျီဒီး အဝဲသ့ၣ်လူၤဆဲးကျိးက့ၤ တၢ်ခိၣ်တၢ်နၢ်လၢထံအကီၢ်လီၤ ပှၤတဲဝဲဒၣ် တမ့ၢ်ဘၣ်မးနီၤ, အကဲဝဲဒၣ်လၢ အဝဲသ့ၣ်ဒုးလိသးတၢ်ခးလိတၢ် ဒီးအတၢ်ကဲထီၣ်သးလၢ accident ဒီးလဲၤလီၤတဲာ်ဘၣ်လၢသဝီဖိတဖျၢၣ်န့ၣ်လီၤ. ဒီးတၢ်တဲဝဲဒၣ်လၢခီပညီကိးညါလၢပှၤတသံပှၤတဘၣ်ဒိပှၤတဆါနီတဂၤဘၣ်နီၤ, လဲၤလီၤတဲာ်ဒၣ်န့ၣ် ဖါသံဖါဘၣ်ညါတဘၣ်ဝဲညီ မ့ၢ်ဘၣ်ဝဲညီ အဝဲန့ၣ်တၢ်ကမၣ်အါထီၣ်ကဒီးလီၤန့ၣ်လီၤ. အဝဲန့ၣ်တၢ်မၤအသးလၢဖဲလၢ Kim Jong Un ခးကျိဖးဒိၣ်လီၢ်ခံ အမဲရကၤဒီး South Korea သ့ၣ်တဖၣ်န့ၣ်နီၤ က့ၤ react ဒၣ်ဝဲဒီးက့ၤမၤဆၢ အဲၣ်ဒိးက့ၤမၤဆၢဒၣ်က့ၤဝဲဒၣ် နာ်က့ဒီးအတၢ်တအီၣ်မ့ၤဘၣ် ကျိဖးဒိၣ်အချံတဖျၢၣ်အကျါန့ၣ် အတၢ်လိၣ်ကမၣ်န့ၢ်အီၤန့ၣ်လီၤ. အဃိန့ၣ်ဒီး ဘၣ်စံးဘျုးလၢပှၤတသံပှၤတဆါနီတဂၤဘၣ် နာ်က့ဒီးလီၤတဲာ်ဘၣ်ဝဲဒၣ် ပှၤဒူသဝီဒီးတၢ်ဟးဂူာ်ဟးဂီၤဒီးကအိၣ်မးနီၤ လၢပှၤကညီဒီးတဘၣ်တၢ်နီတမံၤဘၣ်နီၤ တဲဝဲဒၣ်ဒ်န့ၣ် ဘၣ်မနုၤအဃိလဲၣ် လၢဟီၣ်ခိၣ်ဒီတဖျၢၣ်န့ၣ် ပှၤဟဲပဲာ်ထံနီၤဖးဘၣ်နီၤ အတၢ်န့ၣ်မ့ၢ်အမ့ၢ်ယမ့ၢ်သဲးသဲးအခးဟီ အမ့ၢ် ပှၤဆိကမိၣ်ဒီဒိၣ်နီၤ မ့ၢ်အဝဲပှၤဆိကမိၣ် North Korea ခးဃီဒၣ်မနုၤမတၤဘၣ်ဖဲန့ၣ်ဟီဒီး တၢ်လီၢ်ခဲခဲအံၤလၢ Pacific မ့ၢ်ဘၣ် တၢ်လီၢ်ခဲခဲအံၤလၢအယဲၢ်မုၢ်ထီၣ် Korea ပီၣ်လဲၣ်သ့ၣ်တဖၣ်န့ၣ်မ့ၢ်နီၤ မုၢ်ထီၣ်ပီၣ်လဲၣ်ဖဲ Korea ပီၣ်လဲၣ်တရၢ ဖုၣ်ခီၣ်တရၢန့ၣ် တၢ်ခးလိသး တၢ်ဒုးလိသး တၢ် မုၢ် Philippines တရၢန့ၣ်နီၤ ကိးမုၢ်နံၤလီၤ. အဃိသတးန့ၣ် မ့ၢ်တၢ်ခးနီၢ်ကီၢ် မ့ၢ်တၢ်ဒုးလိဧါနီၤ ဒုးလိသးတၢ်န့ၣ် ဒုးလိလၢကျိချံနီၢ်ကီၢ်သ့ၣ်တဖၣ်လီၤ. အဃိသတးန့ၣ်ဒီး ပှၤခွဲးက့ၤ ပှၤသဝီဖိတရၢန့ၣ် ခွဲးက့ၤတၢ်ဆၢတၢ်လီၤတဘၣ်လၢၤဘၣ် ဘၣ်အိၣ်ဝဲလၢတၢ်ပျံၤတၢ်ဖုးနီၤ. ဒီးတၢ်ကိၢ်တၢ်ဂီၤသ့ၣ်အါထီၣ်အါထီၣ်ဒိၣ်မး ခီဖျိလၢတဂၤဂၤဒီးပာ်ဖျါထီၣ်ဝဲဒၣ် တၢ်စုတၢ်ကဝဲၤတဂၤဂၤန့ၣ် မ့ၢ်သးချံအိၣ်ဧါ သးကဘီအိၣ်ဧါ တဂၤဂၤန့ၣ် မ့ၢ်သးကျိဖးဒိၣ်အိၣ်ဧါနီၤ, နၤတ့ထီၣ်ယၤတ့ထီၣ် နၤမၤထီၣ်ယၤမၤထီၣ်ယဲန့ၣ်လီၤ. အဃိန့ၣ် တၢ်ကိၢ်တၢ်ဂီၤလၢမုၢ်ထီၣ်တပၤန့ၣ် အါထီၣ်မးနီၤ ခဲခဲအံၤန့ၣ် ပှၤတရူးနာ်က့န့ၣ်နီၤ တဲဝဲဒၣ် ဘၣ်ဃးဒီးအမဲရကၤလဲၤခးလိအသးဒၣ်လဲၤဒုးလိာ်သးဒီးသူၣ်မှံၤလၢ မုၢ်ထီၣ်တခီပၤလၢအမ့ၢ်ဝဲဒၣ် Philippines မ့ၢ်ဂ့ၤနီၤ South Korea မ့ၢ်ဂ့ၤ ဒီးဖုခီၣ်မ့ၢ်ဂ့ၤန့ၣ် တမ့ၢ်ထဲလၢ အဝဲဒၣ် North America, sorry, North Korea နီၤ Kim Jong Un တဂၤဧိၤဒီး ကွၢ်ဝဲအတၢ်တဘၣ်အမဲာ်ဘၣ်တမ့ၢ်ဘၣ်နီၤ တရူးစ့ၢ်ကီးန့ၣ် ကွၢ်ဝဲဒၣ်လၢအတဘၣ်မဲာ်ဘၣ်နီၤ တၢ်ဒိၣ်ကတၢၢ်န့ၣ် ဖဲမဟါကအု ယတဲဝဲဒၣ်ဖုခီၣ်ကီၢ်န့ၣ် အမဲရကၤလဲၤဆီလီၤဝဲဒၣ်တၢ်စုတၢ်ကဝဲၤအဝဲၤလီၢ် တ့ထီၣ်ဝဲဒၣ်ထးသ့ၣ်တဖၣ်န့ၣ်မ့ၢ်နီၤ သ့ၣ်တဖၣ်န့ၣ် ဖးဒိၣ်ညါလီၢ်ဝဲၤလီၢ်ဖဲန့ၣ်န့ၣ် အဝဲတၢ်တခါန့ၣ် တရူးစ့ၢ်ကီးတစဲးဘၣ်နီၤ အဃိသတးန့ၣ် အဝဲဒၣ်တရူးနာ်က့န့ၣ် ထံၣ်ဝဲဒၣ်လၢတၢ်တခါအံၤလၢဆူမဲာ်ညါဒီး ကဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်အါထီၣ်အါထီၣ်လီၤမ့ၢ်နီၤ အမဲရကၤန့ၣ် အဝဲဒၣ်ခီဖျိသးလၢ အလဲၤခွံခွါအသးဖဲန့ၣ်အါတလၢမ့ၢ်နီၤ ဖဲမဟါကအု ယတဲဝဲဒၣ်တၢ်ကစီၣ်အိၣ်တခါလၢ တရူးဒီးအမဲရကၤန့ၣ် အဝဲသ့ၣ်ဂုာ်ကျဲးစၢး ဘၣ်ဃးလၢထၣ်ဝၤတၢ်ဂ့ၢ်မ့ၢ်နခါနီၤ ထၣ်ဝၤတၢ်ဂ့ၢ်အီၤန့ၣ် ကဂုာ်ကျဲးစၢးကျဲၤက့ၤတၢ်လၢတၢ်မုာ်တၢ်ခုၣ်လီၤ ခီပညီကထိစၢ်လီၤက့ၤသးတဂၤတဂၤနီၤ အဝဲဒၣ် လီၤဂာ်တၢ်ဒုးတအိၣ်ထီၣ်ညီညီဘၣ် လၢတရူးဒီးထၣ်ဝၤဘၢၣ်စၢၤန့ၣ်နီၤ တအိၣ်ညီညီဘၣ် အဝဲသ့ၣ်တဂၤတဂၤထိစၢ်လီၤက့ၤသးကတဲသကိးတၢ် ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်ဂ့ၢ်လၢဘၣ်ထွဲဒီး South Korea ဖုခီၣ်ဒီးအမဲရကၤဒုးလိာ်သးတၢ်န့ၣ် အတခါန့ၣ် လီၤဆီဆီတကး လီၤဆီတလဲလၢတဒုးသးမံဝဲဒၣ်တရူးတၢ် တရူးဘၣ်ဒ်သိးလၢအမဲရကၤလဲၤဆီလီၤဝဲဒၣ် အထၣ်နီၤ အကိးဝဲဒၣ်လၢကျိဖးဒိၣ်လီၢ်လၢ ဖုခီၣ်ခီဖဲမဟါကယတဲတ့ၢ်အပူၤကွံာ်တခါန့ၣ် အဃိန့ၣ် တဒုးသးမံဘၣ်နီၤ အဃိန့ၣ် ထံၣ်ဝဲဒၣ်တၢ်တခါအံၤဆူမဲာ်ညါတညီဘၣ်မ့ၢ်နီၤ အဃိန့ၣ် တဂၤဂၤဒီး ဂုာ်ကျဲးစၢးတ့ထီၣ်ဝဲဒၣ် မ့ၢ်အချံကဘီဧါ မ့ၢ်အကဘီယူၤဧါ မ့ၢ်အကျိဖးဒိၣ်ဒီဒူၣ်ဒီထၢကိးက့ၤလၢအမံၤတဘၣ်တပူၤလၢၤဘၣ်နီၤ အဃိသတးန့ၣ် ပှၤကီၢ်မုၢ်ထီၣ်သ့ၣ်တဖၣ်န့ၣ် ဂုာ်ကျဲးစၢးမၤအါထီၣ်ဝဲဒၣ်အ budget သ့ၣ်အစ့သ့ၣ်တဖၣ်န့ၣ် လၢကမၤဂ့ၤထီၣ်ဝဲဒၣ် အကျိသ့ၣ်တဖၣ် တၢ်စုတၢ်ဝဲၤသ့ၣ်တဖၣ်န့ၣ် အါမးန့ၣ်လီၤ. တၢ်အိၣ်သးန့ၣ် ထံၣ်ဝဲဒၣ်လၢတညီဘၣ် မ့မ့ၢ်သိးလၢ South Korea န့ၣ် တဲဝဲဒၣ်လၢ ပမၤဝဲဒၣ်နီၤ ဒ်သိးလၢအသိၣ်အမှံၤတၢ်ဒုးလိာ်သးဒၣ်န့ၣ် မ့ၢ်ဒ်သိးလၢကမၤဘျၢစု ကမၤလိသး မုၢ်တနံၤတၢ်မ့ၢ်ဟဲခးပှၤဒီး ခီပညီပခးပှၤကညီကသ့နီၤ ခံမံၤတမံၤဝဲဒၣ်ကျိမုၢ်ကျိဖးဒိၣ်သ့ၣ်တဖၣ်န့ၣ် အဝဲဒၣ်တၢ်ဆံးန့ၣ်မ့ၢ်တဂ့ၤဘၣ်န့ၣ် ပမ့ၢ်ဘၣ်ခးဆူပှၤကညီန့ၣ် ပကခးလီၤဝဲဒၣ် သၢထံၣ်ထံၣ်အံၤန့ၣ် တဲဝဲဒၣ် အဒိမ့ၢ်နီၤ အဝဲဒၣ်ပှၤမ့ၢ်ဟဲဒုးပှၤဒီး ဝဲနာ်က့န့ၣ် ပကအိၣ်ဒီးတၢ်စုတၢ်ဝဲၤလၢအပှဲၤလၢ ပကဒီသဒၢပသးဒီးပကခးဆၢကဒါန့ၣ်လီၤ. အဃိန့ၣ် ဒ်သိးတဲလီၤ တဂၤဒီးတဂၤန့ၣ် အဝဲမၤဂ့ၤထီၣ်ဝဲဒၣ်လဲၤလူလီၤ. န့ၣ်သုကထံၣ်ဝဲဒၣ်ကဘီတဘ့ၣ်အံၤနီၤ ဒီပုၢ်ဝဲၢ်ကဘီတဘ့ၣ်န့ၣ် ကိးဝဲဒၣ်လၢ USS Ronald Reagan နီၤ ဖဲယတဲတ့ၢ်အဂ့ၢ်မဟါကအုထီဘိထီဘိန့ၣ်လီၤ. ခဲခဲန့ၣ် အဝဲစးထီၣ်ဖဲ Kim Jong Un အဝဲခးကဒီးဝဲဒၣ်ကျိဖးဒိၣ်မဟါကအု လဲၤပာ်လဲၤတလၢဝဲဒၣ်ဖုခီၣ်အကီၢ်န့ၣ်နီၤ ဖဲန့ၣ် အဝဲဃၣ်တရံးကဒီးအသး ဃၣ်တရံးအသးလီၤဒီးလဲၤဆဲး အဝဲလဲၤဆဲးကဒီးဝဲဒၣ်ခဲခဲန့ၣ် လၢ South Korea အပီၣ်လဲၣ်ကၢခိၣ်နီၤ အဝဲဟးထီၣ်ဝဲ မဟါကအုလဲၤဆဲးဝဲဒၣ်လၢဖုခီၣ် ဘၣ်ခဲခဲအဝဲဟးထီၣ်လၢဟဲက့ၤဆဲးကဒီးဝဲဒၣ်လၢ South Korea အမုၢ်ထီၣ် အပီၣ်လဲၣ်ကၢၢ်နံၤန့ၣ်မ့ၢ်နီၤ ဟဲက့ၤပာ်ဖျါကဒီးသး ဟဲက့ၤဆဲးဝဲဒၣ်ဖဲန့ၣ်လီၤ. အဝဲဒၣ်တၢ်လၢ Ronald Reagan နီၤ တၢ်လၢကချံကဘီလၢပှၤမ့ၢ်ကိးဝဲဒၣ်လၢ USS န့ၣ် အဝဲသ့ၣ်ကဲဝဲဒၣ်ချံကဘီတရၢအံၤမ့ၢ်နီၤ နာ်က့န့ၣ် အိၣ်ဒီးတခါဒီးတခါန့ၣ် အိၣ်ဒီးအမံၤဒၣ်ဝဲစုာ်စုာ် အတၢ်မၤန့ၣ်တဒ်သိးဘၣ်နီၤ နာ်က့ဒီးတၢ်လၢ USS Ronald Reagan န့ၣ် အကဲအဒိၣ်ကတၢၢ်လီၤမ့ၢ်နီၤ ဘၣ်ဆၣ်သနာ်က့လၢလီၢ်ခံန့ၣ် အမဲရကၤန့ၣ် ကတ့အါထီၣ်ဒီးဝဲဒၣ်အသီန့ၣ် အိၣ်ဒီဒူၣ်ဒံး မ့မ့ၢ်လၢအဝဲခဲခဲအလဲၤဝဲဒၣ်ဖဲ Ronald Reagan တဘ့ၣ်အံၤန့ၣ်နီၤ အလဲၤဆဲးသးခဲခဲန့ၣ် သုကထံၣ်ဘၣ်တၢ်ဂီၤပူၤနီၤ မ့ၢ်အတီဝဲဒၣ်ကဘီယူၤခးတၢ် အတီ helicopter ကဘီယူၤဒီဒူၣ်ထံၣ်ဧါ အဃိန့ၣ် ကဘီယူၤဝဲကဘီယူၤဖးဒိၣ်နီၤ အဝဲလဲၤပျးလီၤအသးလၢကီၢ်မုၢ်ထီၣ်တခီပၤန့ၣ် ဒီးပသ့ၣ်ညါတၢ်လီၤတၢ်တခါန့ၣ်ဒီး အတဒုးသးမံဝဲဒၣ် Kim Jong Un ဘၣ် အတဒုးသးမံဝဲဒၣ်တရူးဘၣ်နီၤ အဃိန့ၣ် သုကွၢ်ဝဲဒၣ်တၢ်မၤသးန့ၣ်နီၤ ကဘီယူၤလဲၣ် sorry ကဘီထံတရၢအံၤ ပကိးဝဲဒၣ်လၢ USS မ့ၢ်နီၤ ကဘီတကျးအံၤန့ၣ် ပှၤကိးလၢ USS ခဲလၢာ်လီၤ နာ်က့လၢအကတၢၢ်ဟီဒၣ်မံၤလီၤဆီလိာ်သး ဖဲမ့ၢ်ကိးဝဲန့ၣ် ကိးလၢ USS Ronald Reagan နီၤ ဒီးအမဲရကၤနာ်က့န့ၣ် တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ အတ့ထီၣ်ကဒီးဝဲဒၣ်အကဘီတခါအံၤ အသီတဘ့ၣ် အသီတဘ့ၣ်န့ၣ် ကတ့အါထီၣ်ဒီးဝဲအသီခံဘ့ၣ်န့ၣ် နာ်က့ကဲလၢအတၢ်အတ့ထီၣ်ဝဲခဲက့တဘ့ၣ်န့ၣ် အကိးဝဲဒၣ်အမံၤလၢ USS မတၤဒုဒီးလဲၣ် USS အဝဲ USS Gerald Ford နီၤ Gerald Ford ဖးကလီၤဝါတလီၤအါဘၣ်ဝံသးစူၤလီၤ. တၢ်တဘ့ၣ်န့ၣ် နာ်က့န့ၣ် အမၤသးဒ်သိး အဝဲ USS Ronald Reagan လီၤနီၤ ကတီဝဲဒၣ်ကျိဖးဒိၣ် ကတီကဘီယူၤ ကတီ helicopter သ့ၣ်တဖၣ်နီၤ ဘၣ်ဃးလၢတၢ်စုတၢ်ကဝဲၤသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤ. အဃိသတးန့ၣ်ဒီးအဝဲဒၣ် မ့ၢ်ဒီးအကဘီယူၤ အဝဲဒၣ်အချံကဘီ USS Gerald တဘ့ၣ်န့ၣ်နီၤ တမ့ၢ်ဘၣ် Gerald Ford တဘ့ၣ်အံၤန့ၣ်ဒီး တၢ်ဟးထီၣ်ဝဲဒၣ်လၢအမဲရကၤဒီးလဲၤသုးအသးလၢ Europe နီၤ လၢကလဲၤခးလိဒီးသးတၢ်ဒီးကီၢ်လၢ Europe ခွံဘ့ၣ်န့ၣ်လီၤ. အဝဲန့ၣ်န့ၣ် ခီပညီလၢအလဲၤဆှၢဝဲဒၣ်လၢမုၢ်ထီၣ်ဒီးလီၤဆီဆီ လဲၤဝဲဒၣ်လၢ Europe အလီၤဆီဆီတ့ထီၣ်ဝဲဒီးတဘ့ၣ်တဘ့ၣ် ဒီးတဲဝဲဒၣ်လၢကတ့အါထီၣ်ဒီးဝဲဒၣ် ချံကဘီယဲန့ၣ် အသီခံဘ့ၣ်လၢအကိးဝဲဒၣ်မံၤလၢ USS Kennedy ဒီး USS Enterprise န့ၣ်လီၤ. လီၤဂာ်လိာ်သးဒ်လီၤတဝဲနီၤ အဃိသတးန့ၣ် ကဘီထံဂၤအံၤ အမဲရကၤတၢ်န့ၣ် အိၣ်အါကတၢၢ်လီၤမးနီၤ ယမၤဝဲဒၣ် research ယကွၢ်စၢၤကွၢ် USS န့ၣ် အဝဲဒၣ်အမဲရကၤတၢ်အါကတၢၢ်လီၤ ကဘီယူၤလၢ sorry ကဘီထံလၢတီဝဲဒၣ်ကဘီယူၤတရၢအံၤန့ၣ်နီၤ အဝဲန့ၣ်တၢ်ကစီၣ် update သးလၢပသ့ၣ်ညါဘၣ် ဘျီဒ်န့ၣ် ပကလဲၤကဒါလၢအဝဲခါန့ၣ် ရှဲလံနီၤ ဘၣ်ဃးလၢတၢ်ဒုးလိာ်အသးလၢ အမဲရကၤ South Korea ဖုၣ်ခီၣ်ဒီးတရူးတၢ်သဘံၣ်သဘုၣ်သ့ၣ်တဖၣ်န့ၣ် Taiwan တပာ်ဘၣ်နီၤ တဝီညါအံၤန့ၣ် Taiwan န့ၣ် ခဲကဲဘှ့ၣ်တစဲးဖိနီၤ တၢ်မုာ်ထီၣ်အံၤစဲးဖိလံအဃိသတးန့ၣ်နီၤ ကဲတၢ်ခွံခွါအသး USA လဲၤခွံခွါအသး လဲၤမၤအသးဖဲ လဲၤဂၤအသးဖဲ South Korea ကဒံကဒါနီၤ အဝဲန့ၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဒီးတရူးနာ်က့န့ၣ် တဲဝဲဒၣ်သးတ့ထီၣ်ဝဲဒၣ်သးချံကဘီလၢအသီ သးတ့ထီၣ်မနုၤလၢအသီနီၤ အဃိန့ၣ် ခဲကဲန့ၣ် ဒ်သိးပတဲတလီၤ နၤတဲလီၤ နၤကွၢ်ယၤကွၢ်နီၤ နၤတၢ်အိၣ်ယၤတၢ်အိၣ်နီၤ ပကလဲၤဝဲဒၣ်တၢ်ဂ့ၢ်သီတခါ တၢ်ဂ့ၢ်ပိာ်ထွဲနီၤ ဒီပုၢ်ဝဲၢ်အဝဲဒၣ် အအံၤန့ၣ် တၢ်ဂ့ၢ်ပိာ်ထွဲမဟါကအုတစဲးဖိနီၤ update သးတစဲးဖိ ဘၣ်ဃးဒီး Iran မဟါကအု တၢ်ပိာ်မုၣ်လၢ Mahsa Amini လၢအသးအိၣ်22နံၣ် လၢတၢ်ဒိသံအီၤတီၢ်သံအီၤလၢ Iran ကီၢ်ပူၤနီၤ ခီဖျိသးလၢအဝဲတဖၢၣ်ဘၢဝဲဒၣ်ခိၣ်ဘၣ်န့ၣ် အဂ့ၢ်တၢ်ပိာ်ထွဲတစဲးဖိနီၤ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ UN လၢအဝဲဒၣ် UN မ့ၢ်နီၤ ပာ်ဖျါဝဲဒၣ်ပှၤသံခဲလၢာ်ခဲဆ့န့ၣ် အိၣ်ဝဲဒၣ်133ဂၤလၢ တၢ်စးဒးပၠးအကျါန့ၣ်မ့ၢ်နီၤ တၢ်စးဒးပၠးအိၣ်ထီၣ်ဝဲအကျါန့ၣ်နီၤ ခီဖျိသးလၢ တၢ်ဘၣ်ထံးလိာ်သးဒီး မ့ၢ်ပလံၤ security အစးဒးပၠးသ့ၣ်ညါန့ၣ် ပြဲးတနၢၤယဲၢ်နီၤ အဃိန့ၣ် ပှၤသံအိၣ်ဒၣ်133ဂၤလံနီၤ အဃိန့ၣ် မ့ၢ်ကွၢ်တကပၤဒီး အဝဲဒၣ်တဒုးသးမံစ့ၢ်ကီးဝဲဒၣ် တဘၣ်ဝဲဒၣ်တၢ်သိၣ်တၢ်သီက့ဘၣ်မ့ၢ်နီၤ ဒ်သိးအမဲရကၤန့ၣ်တစဲးက့ဘၣ် ဒီးအမဲရကၤဟီဒုဒီး ပှၤပာ်ဒံးပာ်ကမၣ်ဂၤဒီး အဝဲအံၤန့ၣ်နီၤ အခိၣ် leader လီၤမ့ၢ်နီၤ အဝဲခိၣ်တဂၤအံၤ အမံၤကိးဒၣ်တဒူၣ် ယကိးမံၤတဘၣ်ဘၣ် ယကတဲညီလၢ Iran ကီၢ်ခိၣ်ဃီဃီလီၤနီၤ အမံၤထီရၣ် အဝဲဒၣ် ဒ်သိးယတဲမဟါန့ၣ် အဝဲလဲၤပာ်ဒံးပာ်ကမၣ်ဒၣ်လၢအမဲရကၤဒီးအံၣ်စရ့လး နီၤ တဲဝဲဒၣ်တၢ်စးဒးပၠးဟဲတမ့ၢ်တၢ်လၢ normal ဘၣ်နီၤ ဒီးတကတၢၢ်ကတးနီတဘျီလၢၤဘၣ်နီၤ ဘျီအပြါသးလၢဟီၣ်ခိၣ်ဒီတဖျၢၣ် အတမ့ၢ်ထဲ Iran ကီၢ်တဘ့ၣ်ဘၣ်နီၤ ဒ်သိးပတဲနီၤ ဒ်သိးပှၤကညီန့ၣ်ယါ ပဝဲဒၣ်ပှၤကညီ ပဟးအိၣ်တလံၣ်အိၣ်လၢအမဲရကၤ ဟးအိၣ်အီစထြ့လယါ အိၣ်နီၣ်ဝ့ အိၣ်ဖျိးမ့ၢ်ဧါ Iran နာ်က့ဒီး အဝဲသ့ၣ်ဟးအိၣ်တလံၣ်က့လီၤနီၤ Iran လၢအအိၣ်တၢ်လီၢ်ကီၢ်ဖဲလဲၣ်တဘ့ၣ်လဲၣ်န့ၣ် အစးဒးပၠးညီကိးဘ့ၣ်ဒဲးပၢၢ် Australia ဟီ အမ့ၢ်လၢ Turkey နာ်က့န့ၣ် ဘၣ်ဖၢလီၤခဲခဲန့ၣ်နီၤ ပှၤပိာ်မုၣ်တရၢန့ၣ် တံၤလီၤအခိၣ်သူနီၤ ဒွဲၣ်အူဝဲဒၣ်အခိၣ်မုၣ်ခိၣ်ဖၢၣ်လၢအဘၣ်ဖၢသးတရၢန့ၣ်နီၤ ပှၤစးဒးပၠးက့ တမ့ၢ်တပိာ်မုၣ်ဘၣ် ပိာ်ခွါန့ၣ် စးဒးပၠးအိၣ်ဒီဒူၣ်စ့ၢ်ကီးလီၤနီၤ အဝဲအါပ့ၤကမ့ၢ်နီၤ အဃိန့ၣ်ဒီး အမဲရကၤဒုးတဲဝဲဒၣ်လၢသးမဟါကအၢဒီး အ sanction ဝဲဒၣ်ပလံးတရၢန့ၣ် ခိၣ်နၢ်ဂၤန့ၣ် တဘျုးဂၤလံနီၤ ban ဝဲဒၣ် ဒီးတဲဝဲဒၣ်လၢသး plan အဝဲဒၣ်ရဲၣ်ကျဲၤဝဲဒၣ်လၢက sanction နီၤ Joe Biden န့ၣ် ရဲၣ်ကျဲၤဝဲဒၣ်လၢက sanction အါထီၣ်ဝဲဒၣ် Iran အတၢ်ဖံးတၢ်မၤလၢ ခီပညီတၢ်ထီဒါအီၤစးဒးပၠးတခါအံၤဒီးပှၤထံဖိကီၢ်ဖိသံဖီခိၣ်န့ၣ်နီၤ တဲဝဲဒၣ်သးကအိၣ်ပူၤနီၤ သးကအိၣ်ပူၤဝဲဒၣ်ဒီးပှၤထံဖိကီၢ်ဖိလၢအစးဒးပၠးသ့ၣ်တဖၣ်အံၤဒီး သးကအိၣ်ပူၤဒီးပှၤပိာ်မုၣ်လၢဃ့ထီၣ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်အံၤန့ၣ်လီၤ. အဃိန့ၣ် ပှၤပိာ်မုၣ်သ့ၣ်တဖၣ်န့ၣ် ခဲခဲအံၤန့ၣ် Iran ပိာ်မုၣ်သ့ၣ်တဖၣ်န့ၣ် ဃ့ထီၣ်ဝဲတၢ်ခွဲးတၢ်ယာ်ဒ်သိးလၢထံဂုၤကီၢ်ဂၤလံစ့ၢ်ကီးန့ၣ်လီၤ. အဃိန့ၣ် အလီၢ်အိၣ်ကစီဒီနီၤ မ့ၢ်ကွၢ်လၢတၢ်ဘူၣ်တၢ်ဘါ Islam ဟီဒီး အဝဲ တၢ်လၢတၢ်ဘူၣ်တၢ်ဘါမ့ၢ်န့ၣ် ပတဲတဘၣ်ဘၣ်နီၤ တဂၤတဂၤန့ၣ် အဝဲတၢ်ဘူၣ်တၢ်ဘါတၢ်စူၢ်တၢ်နာ်အီၤဒ်သိးဘၣ်အဃိန့ၣ် အကီယမ့ၢ်နီၤ နမ့ၢ်က့ၤကွၢ်လၢဟီၣ်ခိၣ်တကပၤဟီဒီး လၢတၢ်ခွဲးတၢ်ယာ်လၢ human right တခီပၤဒီး ကြၢးဒိးန့ၢ်ဘၣ်စ့ၢ်ကီးနီၤ နမ့ၢ်က့ၤကွၢ်လၢတၢ်ဘူၣ်တၢ်ဘါဟီဒီး မနုၤတပၢၢ်လၢၤဘၣ် တၢ်ဘၣ်မနုၤအဃိလီၤ တၢ်လၢ Muslim န့ၣ် အဝဲခိၣ်ကိးမးနီၤ အဃံးစ့ၢ်ကီးမ့ၢ်နီၤ တၢ်ဘူၣ်တၢ်ဘါအဝဲသ့ၣ်တၢ်စူၢ်တၢ်နာ်န့ၣ် မးမးနီၤ ထံၣ်ဝဲဒၣ်အန့ၣ် Turkey နီၤ တၢ်ကဲထီၣ်သးလၢကီၢ် Turkey န့ၣ် ပှၤပိာ်မုၣ်ပိာ်ခွါပာ်လၢကၠီၣ်လီၤနီၤ တမ့ၢ်တပိာ်မုၣ်ဘၣ် စးဒးပၠးဝဲဒၣ်ထံကီၢ်ပဒိၣ် ဃ့ဝဲဒၣ်တၢ်ခွဲးတၢ်ယာ်မ့ၢ်နီၤ အဃိန့ၣ် တၢ်မၤသံတခါန့ၣ် ပိာ်မုၣ်တဂၤန့ၣ် နာ်က့ဒီး မ့မ့ၢ်လၢပလံးဟီဒီး Iran ပၢၤကီၢ်ဟီဒီး တဲဝဲဒၣ်လၢအတၢ်ဒ်သိးလၢ heart attack မ့ၢ်ဒီး တဲဝဲဒၣ်လၢ heart attack သံလီၤ ဘၣ်ဆၣ်သနာ်က့န့ၣ် ဟံၣ်ဖိဃီဖိဒီးတနာ်ဝဲဒၣ်လၢတမ့ၢ် heart attack သံဘၣ် တၢ်တခါဒီး ကဘၣ်မ့ၢ်ဝဲဒၣ်လၢ တၢ်ဒိအီၤတီၢ်အီၤ အဝဲခိၣ်သၣ်ဃံန့ၣ် ဘၣ်ဒိဘၣ်ထံးဒီးသံန့ၣ်လီၤ. ပကလဲၤဒီးလၢတၢ်ကစီၣ်အဂၤတခါလၢ ဖျါဝဲဒၣ်ခဲခဲအံၤနီၤ တဲဘၣ်သး Donald Trump အဂ့ၢ်တစဲးဖိနီၤ Donald Trump အဂ့ၢ်န့ၣ် ဒီပုၢ်ဝဲၢ်ဒုးလၢအမဲရကၤတဒုးသ့ၣ်ညါအါန့ၢ်ယၤဒံး ယသ့ၣ်ညါတၢ်ဟီ ယတပီ follow အါအါဘၣ်နီၤ တၢ်မၤလၢယကွၢ်တၢ်ကစီၣ်ညီနုၢ်တခါဒီး အဝဲဟဲဖျိးလီၤဒီး ယတဲညီက့လီၤနီၤ တၢ်ဂ့ၢ်တၢ်ကျိၤဒ်သိးသုသ့ၣ်ညါတၢ်လီၤနီၤ ဒီပုၢ်ဝဲၢ်လၢအဝဲဒၣ် Trump အဂ့ၢ်န့ၣ်နီၤ ခဲခဲအံၤန့ၣ် Trump န့ၣ် sue ဝဲဒၣ် CNN breaking news နီၤ CNN breaking news လၢအမဲရကၤန့ၣ် မ့ၢ်ဝဲဒၣ်တၢ်ကစီၣ်သန့ဖးဒိၣ်တခါနီၤ ဒီးမ့ၢ်ဝဲဒၣ်တၢ်ကစီၣ်သန့တခါလၢပှၤ trust အီၤအါမးနီၤ လၢအလီၤနးခိၣ်သ့ၣ်ဖးဒိၣ်တခါညါဒီး ဖဲဖဲန့ၣ် အဝဲ sue ဝဲဒၣ် Trump န့ၣ် sue ဝဲဒၣ်တၢ်ကစီၣ်သန့တခါအံၤန့ၣ် လၢက့ US dollar န့ၣ် အကကွဲၢ်475 dollar န့ၣ်လီၤ. အကွဲၢ်75 dollar န့ၣ် လၢက sue ဝဲဒၣ် CNN တၢ်ကစီၣ်သန့တခါအံၤ တဲဝဲဒၣ်လၢ အဝဲဒၣ်အတၢ်ကလဲၣ် Trump အနီၢ်ကစၢ်နာ်က့န့ၣ် အဝဲနာ်က့အိၣ်လၢတၢ်ကမၣ်အပူၤ အိၣ်လၢတၢ်ကမၣ်အပူၤတမ့ၢ်ဘၣ် ခီပညီ အဝဲနာ်က့ပှၤ sue အီၤအိၣ်က့န့ၣ် ပှၤလိာ်ဘၢလိာ်ကွီၢ်ဒီးအိၣ်က့ ဒီးခဲခဲန့ၣ် မ့ၢ်တဲအီၤအိၣ်တၢ်ကမၣ်အပူၤန့ၣ် ပှၤထံၣ်အီၤလၢအိၣ်တၢ်ကမၣ်အပူၤကဲန့ၣ်မ့ၢ်နီၤ နာ်က့ဒီးအိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤ case အဖီလာ်အံၤန့ၣ်မ့ၢ်နီၤ အဝဲနာ်က့ခဲခဲန့ၣ် အဝဲက့ၤ ဆူခိၣ်ခံကဒါဝဲဒၣ် CNN န့ၣ် တဝဲ CNN န့ၣ်နီၤ လံာ်ကဘျံး 29 ကဘျံးန့ၣ် လၢခီပညီ ကွဲးဝဲဒၣ် တၢ်ဂ့ၢ်တၢ်ကျိၤဘၣ်ဃးလၢအလိၤဘျၢလိၤကွီၢ်ဒၣ် Trump နီၤ. အဃိန့ၣ်န့ၣ် Trump အတၢ်ဂံၢ်စၢ်ဟီ မ့ၢ်အတၢ်ကမၣ်ဟးတရၢန့ၣ်နီၤ ဒ်သိးလၢသုနၢ်ဟူထီဘိလီၤနီၤ အဝဲဒၣ်လၢအကဲကီၢ်ခိၣ်ဝံၤ အလီၢ်ခံအကစံၣ်လီၤ အကဲကီၢ်ခိၣ်အဆၢကတီၢ်မ့ၢ်ဂ့ၤ အစံၣ်လီၤဝံၤအဆၢကတီၢ်မ့ၢ်ဂ့ၤနီၤ တၢ်ဂ့ၢ်တၢ်ပိာ်ထွဲလၢပှၤ investigate ပှၤက့ၤဃုသ့ၣ်ညါဝဲဒၣ်န့ၣ် တၢ်လၢအတဖိးသဲစးဘၣ်န့ၣ် အိၣ်ဒီဒူၣ်အဃိသတးန့ၣ်နီၤ အဝဲဒၣ် တၢ်ကစီၣ်သန့အိၣ်တခါလၢ New York နီၤ New York န့ၣ် အကိးဝဲဒၣ်လၢအခိၣ်တီနီၤ အဝဲဒၣ်တၢ်ကစီၣ်ခိၣ်တီန့ၣ် မံၤဝဲဒၣ်လၢ Confident Man နီၤ အဝဲကွဲးဖျါဝဲဒၣ်ဘၣ်ဃး Trump ပၢဝဲဒၣ်အစိၤအဂ့ၢ်အတၢ်ဖံးတၢ်မၤနီၤ အကွဲးဝဲဒၣ်တခါတခါဒီးတဲဝဲဒၣ်လီၤဂာ်ဒ်သိးလၢအထံၣ်ဝဲအမဲာ်နီၤ အသ့ၣ်ညါဝဲလီၤတံၢ်လီၤဆဲးလီၤဒီး အဝဲဒၣ်လံာ်တဘ့ၣ်န့ၣ် အခိၣ်တီမံၤဝဲဒၣ်လၢ Confident Man နီၤ အဝဲဒၣ်ပှၤကွဲးဒၣ်န့ၣ် ကွဲးဝဲဒၣ်လၢ Meghan Harriman နီၤ New York Times တၢ်ကစီၣ် တဲဝဲဒၣ်ဘၣ်ဃးဒီး Trump အတၢ်ဂ့ၢ်တၢ်ကျိၤတဆီတဆီလၢအပၢတၢ်န့ၣ်နီၤ ဒီးပသ့ၣ်ညါလီၤနီၤ Trump န့ၣ် အဝဲ မၤသး အတမျိုးကမီၤနီၤ ဖဲလၢမဟါကအု ပူၤကွံာ်ပှဲၤလါလဲၣ် တၢ်လဲၤဃိဝဲဒၣ်ဟံၣ်လၢ Florida နီၤ တၢ်လဲၤဃုက့ၤဝဲဒၣ် paper လၢဘၣ်ဃးလၢအဝဲ အစံၣ်လီၤဝဲဒၣ်ကီၢ်ခိၣ်ဝံၤလီၢ်ခံ စံၣ်လီၤလၢဟံၣ်ဝါန့ၣ် အကၠီၤဃုာ်ဝဲဒၣ်ဒီး box ဘျီဒု paper သ့ၣ်တဖၣ်န့ၣ် အိၣ်လၢအပူၤန့ၣ် မ့ၢ်မတၤဒုမတၤဒုလဲၣ်နီၤ အိၣ်ဒီဒူၣ်ညါလၢပှၤကလဲၤဃုသ့ၣ်ညါဝဲဒီးဖျါသးလၢတၢ်တဖိးသဲစးဘၣ်အိၣ် ဒီးတၢ်တဲဖျါဝဲတနီၤလီၤ တၢ်လၢတၢ်တတဲဖျါဝဲတသ့ဘၣ်န့ၣ် အိၣ်စ့ၢ်ကီးဒီဒူၣ်နီၤ ဒီးတၢ်ကစီၣ်တဲဝဲအကျါန့ၣ် ပၣ်ဃုာ်စ့ၢ်ကီးဒီး ဘၣ်သ့ၣ်လၢဖဲအဝဲအပၢတၢ်ဆၢကတီၢ်န့ၣ် အိးဒီး Kim Jong Un နာ်က့န့ၣ် အနၢ်ဒါ အနၢ်ထူၣ်လိၤလီၤသးယ့ၢ်မးနီၤ အဃိန့ၣ် ကပၣ်ဃုာ်ဝဲဒၣ်စ့ၢ်ကီး ဝံၤဒီးဖဲလၢအဝဲပၢတၢ်ဆၢကတီၢ်န့ၣ်နီၤ ပှၤလၢအမၤပှၤမၤတၢ်ဖိလၢဟံၣ်ဝါစ့ၢ်ကီးန့ၣ် ထံၣ်ထွဲဝဲဒၣ်လၢအီၤန့ၣ်မးနီၤ တၢ်မ့ၢ်တဘၣ်သူၣ်ဘၣ်သးအီၤဘၣ်န့ၣ် မ့ၢ် paper ဘၣ်ဃးလၢပဒိၣ် တၢ်လၢပဒိၣ်အလံာ်အလဲၢ်န့ၣ် အရ့ဒိၣ်မးမးနီၤ ခီပညီ အဝဲတၢ်မ့ၢ်တမံၤမံၤန့ၣ် ပှၤအါတက့ၢ်လၢ paper ဝဲဒီး information သ့ၣ်တဖၣ်န့ၣ် တၢ်ဘၣ်ရံးတံၢ်အီၤလၢ စဲးရံးကးခိၣ်တခါယါနီၤ လၢ ဘျဲးတသ့ဘျဲးတဘျီန့ၣ် information လီၤမၢ်ခဲလၢာ် မ့မ့ၢ်တၢ်မ့ၢ်တမံၤတၢ်ပာ်လၢလီၢ်ကျဲမး မ့ၢ် အဝဲဒၣ်န့ၣ် ဖှီဝဲဒၣ် paper သ့ၣ်တဖၣ်န့ၣ် တၢၤလီၤဝဲဒၣ်လၢ floor ခိၣ်ဧါ မ့ၢ်တၢၤလီၤ table ခိၣ်ဧါနီၤ တနီၤနီၤန့ၣ် တဲဝဲဒၣ်အတၢ်လဲၤဆီၣ် အန့ၣ်တၢ်ကစီၣ်တဲဝဲနီၤ မ့ၢ်တဲဘၣ်အဝဲဒၣ် ကအၢ confident man လံာ်ဘ့ၣ်န့ၣ် ကွဲးဖျါဝဲဒၣ်မးနီၤ တၢ်လံာ်သ့ၣ်တဖၣ်န့ၣ် ဖှီလီၤလဲၤ ဖုနုာ်ဝဲတၢ်ဟးလီၤလီၤဆီၣ်လီၤတထံ အဃိန့ၣ် နမ့ၢ်မၤကဲန့ၣ်ဒီး အကဲထီၣ်တၢ်ဆိကမိၣ်တခါလၢ ကဘၣ်မ့ၢ်တၢ်တခါခါလၢအဝဲဒၣ်အ secret အိၣ်တခါခါလၢတၢ်တဖိးသဲစးဘၣ်တခါခါလီၤနီၤ ပၣ်ဃုာ်စ့ၢ်ကီးနီၤ ဖဲအဝဲကဲဝဲဒၣ်ကီၢ်ခိၣ်ဆၢကတီၢ်နာ်က့န့ၣ် အဘၣ် corona တဘျီက့နီၤ ဒီးတဲဝဲဒၣ်အဝဲလဲၤဘၣ် corona ဆၢကတီၢ်န့ၣ် အလဲၤအိၣ်လၢတၢ်ဆါဟံၣ်နီၤ အတၢ်မၤတဘျါဒံးဘၣ်မးနီၤ အတၢ်တအိၣ်ဝဲဒၣ်လၢ negative ဒံးဘၣ်နာ်က့န့ၣ် positive negative နီၤ အတၢ်တဘျါဒံးဘၣ်န့ၣ် အဝဲဟဲက့ၤလီၤလံနီၤ ကစၢ်စံၣ်လီၤလီၤ စံၣ်လီၤလီၤဒ်န့ၣ် ဟးပျးအသးလၢပှၤတဝၢဖိကျါမနုၤမတၤအဃိန့ၣ် အဝဲဒၣ် မ့ၢ်တၢ်လၢအကြၢးအဘၣ်စ့ၢ်ကီးဘၣ်နီၤ ပှၤကွဲးဝဲဒၣ်အဂ့ၢ်မးနီၤ အိၣ်ဒီဒူၣ်ဒီထၢညါဒီး ဒ်သိးလၢအဝဲအတၢ်စုလီၢ်ခီၣ်ခိၣ်သ့ၣ်မနုၤသ့ၣ်န့ၣ် တဲဝဲဒၣ် ဒ်သိးပတဲတၢ်ဒိအတၢ်မ့ၢ်အိၣ်တပီၢ်န့ၣ် တဲဝဲဒၣ်တၢ်အိၣ်တပီၢ်တဲတၢ်အိၣ်တဆံနီၤ ဘၣ်အဟးဆှဲးဝဲဒၣ်တၢ်ဟ့ၣ် တၢ်ခိတၢ်သွဲမးနီၤ test သ့ၣ်တဖၣ်အဃိန့ၣ် တမ့ၢ်ဒၣ်လၢအဖိးသဲစးဘၣ်နီၤ ပှၤတဲအဂ့ၢ်န့ၣ် အိၣ်ဒီဒူၣ်ညါလံာ်ကဘျံး29ဘျံးညါ မ့ၢ်တၢ်ဂ့ၤဘၣ်နီၤ ဖးအါညါ ဒီးလၢတၢ်စဲန့ၣ်အဃိန့ၣ်နီၤ ပှၤတဲဝဲပှၤကွဲးဝဲလၢအဂ့ၢ်သ့ၣ်တဖၣ်လၢ confident man လံာ်တဘ့ၣ်န့ၣ် အပူၤ New York Times တၢ်ကစီၣ်န့ၣ်နီၤ တဲဝဲဒၣ် အဃိန့ၣ် လၢအကတၢၢ်ဖဲလၢအဝဲဘၣ် corona ဘျီဒီးအဝဲ တဘျါဒံးဘၣ်စံၣ်လီၤလၢတၢ်ဆါဟံၣ်ပူၤလီၤ ဟးပျးအသးလၢပှၤကမျၢၢ်ကျါ ဟးဝ့ၤဝါစု ဟးနိးစဲးဒီး တမ့ၢ်တၢ်လၢအကြၢးဘၣ်အဃိန့ၣ်နီၤ အဝဲဒၣ် confident man လၢကိးဒၣ် Magic Hardiman နီၤ ပှၤကွဲးဒၣ်ဂၤန့ၣ် အဝဲဒၣ် အနီၢ်ကစၢ်ဒၣ်ဝဲန့ၣ် အကြၢးသံကွံာ်ဝဲဒၣ်လၢ corona န့ၣ်လီၤ. ကွဲးထွဲစၢ် ကွဲးထွဲဝဲဒၣ်ဒီးခံက့န့ၣ် အန့ၣ်လံာ်တဘ့ၣ်န့ၣ်တဲဝဲဒၣ်နီၤ တဲဘၣ်န့ၣ်လိာ်သးလၢတၢ်ကစီၣ်ပာ်ဖျါဝဲဒၣ် ဒီး ဘၣ်ဃးလၢ တၢ်ဂ့ၢ်သ့ၣ်တဖၣ်န့ၣ် ဖီခိၣ်န့ၣ် အဝဲသးတမံစ့ၢ်ကီးဘၣ်နီၤ ဒီးအီၤနာ်က့တဲဝဲဒၣ်လၢအပူၤကွံာ်န့ၣ် CNN န့ၣ် အတၢ်တဲအီၤဒီဒူၣ်ညါဒ်သိးလၢဂုာ်ကျဲးစၢးဝဲဒၣ်မး ဘၣ်မနုၤအဃိလဲၣ် အိၣ်ဃူလိာ်သးတဲဝဲဒၣ်ဒ်သိးလၢခဲခဲန့ၣ် တၢ်လၢ Trump န့ၣ် အကဲ Republican နီၤ ဘျီဒုလၢ Biden ဟီဒု အကဲ Democratic ယါ အဃိသတးန့ၣ် တဘၣ်လီၤအသးဘၣ်မးနီၤ တၢ်ဂုာ်န့ၢ်လိာ်သးခံဆံနီၤ ဖီခိၣ်န့ၣ် Trump ဒီးတၢ်ခံဒိခံဆံအမဲာ်တနၢၤဘၣ်ဒီး အဝဲ ဘၣ်စံၣ်လီၤဝဲန့ၣ်မ့ၢ်ဧါ အဘၣ်စံၣ်လီၤအဃိန့ၣ်ဒီး တဲဝဲဒၣ်လၢ CNN ဒီးအဝဲ Democratic အပှၤသ့ၣ်တဖၣ်န့ၣ်မး တခီပညီအီၣ်လီၤတၢ်ကူတၢ်ဆးဒ်သိးလၢ ဂုာ်ကျဲးစၢးဃုသးတၢ်ကမၣ် ဂုာ်ကျဲးစၢးတဲအၢသးဒ်သိးလၢ သးသုတန့ၢ်ဘၣ်လၢမဲအသီလၢတဂ့ၤ သးသု ကလဲၤမဲတနၢၤလၢအသီတဘျီတဂ့ၤဒီး ခဲခဲန့ၣ် ဘၣ်ယိၣ်စ့ၢ်ကီးဝဲဒၣ်လၢခံထိခံဆံခံ ဆူမဲာ်ညါခံနံၣ်နီၤ တၢ်ဃုထၢကဘၣ်ဒီးန့ၣ် ဝဲဒၣ်ဘၣ်ယိၣ်ဝဲဒၣ်လၢ အဝဲ Republican Trump တဂၤအံၤ ကဟဲက့ၤဝဲကဒါအံၤအဃိန့ၣ်ဒီး ဂုာ်ကျဲးစၢးဃုသးတၢ်ကမၣ်တဲသးလဲၤလူလီၤနီၤ အဃိန့ၣ် အဝဲဒၣ် CNN တၢ်ကစီၣ်အိၣ်တခါနီၤ ကွဲးလီၤဝဲဒၣ်လၢ အခီပညီအီၣ်ဒိဝဲဒၣ် Trump န့ၣ်ဒ်သိးလၢ အီၤန့ၣ် အကွၢ်ယဲၢ် race ဒ်သိးလၢအကွၢ် မဲာ်ဒၣ်အကွၢ်တလီၤဝဲဒၣ်ပှၤဖံးဘံၣ်ပှၤခါလၢာ်တရၢန့ၣ်မ့ၢ်နီၤ ဝဲဒီးပှၤထိၣ်သတြီၤစ့ၢ်ကီးဒီး အတၢ်ပာ်သးန့ၣ်ဒ်သိးလၢ Russia ဘျီဒီးပှၤထိၣ်သတြီၤနီၢ်ဆါဒ်သိးလၢအယဲၢ် ယဟံၣ်တလၢာ်မ့ၢ်နီၤ အဃိန့ၣ် သးတူၢ်တန့ၢ်က့ဘၣ်နီၤ အအီၤဒုးအအိၣ်လၢ case အဖီလာ် ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ်သးအိၣ်ဒီးသးတၢ်ခွဲးတၢ်ယာ်လၢပှၤ သးကဘၣ်စူကၣ်က့ၤဝဲဒၣ်နီၤ အဃိန့ၣ် အဝဲခဲခဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢအီၤန့ၣ် အစူဝဲဒၣ် CNN လၢ ခီပညီစ့ US dollar 475 ကကွဲၢ်တခါန့ၣ် ခီဖျိသးလၢတဲဝဲဒၣ် CNN န့ၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ အဝဲအိၣ်ဃူလီၤသးဒီး ယဲ အဝဲဒၣ် Democratic Party တခါန့ၣ် ဘၣ်ဒုဒီး တဲအၢတဲသီသးသ့ၣ်တဖၣ်န့ၣ် ဖီခိၣ်န့ၣ် သးအိၣ်ဒီးသးလုၢ်သးပှ့ၤလၢသးကဘၣ်ဒီသဒၢလီၤသးစ့ၢ်ကီးန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ကဲန့ၣ်နီၤ ယဆိကမိၣ်လၢ ယဲဒၣ်ယသ့ၣ်ညါပှဲၤပှဲၤန့ၣ်လီၤ ယကွၢ်တၢ်ကစီၣ်အတဲဝဲဒၣ် နာ်က့ဒၣ် နမ့ၢ်က့ၤတဲကဒါက့ၤလၢအဂ့ၢ်လၢအခီၣ်ထံးလၢအတဆီဆီဒၣ်ဒီဒူၣ်ဒီထၢမ့ၢ်နီၤ နာ်က့ဒၣ်တၢ်ဖံးတၢ်မၤဟီဒုဒီး ဒ်သိးပတဲလီၤတၢ်လၢနထီၣ်ခိၣ်ထီၣ်နၢ်န့ၣ် ပှၤစဲးနၤခဲလၢာ်တအိၣ်နီတဂၤဘၣ်နီၤ ပှၤစဲးနၤအိၣ် ပှၤတစဲးနၤအိၣ် နထီၣ်ဒီးသီတဂၤနာ်က့ ပှၤစဲးနၤအိၣ် ပှၤတစဲးနၤအိၣ်လီၤနီၤ အဃိသတးန့ၣ်ဒီး ပကကွၢ်တထံၣ်ဒီးနီၤ လၢအဝဲတၢ်ကစီၣ်ဒုးဖျါသးဒ်သိးလၢ Trump န့ၣ် အဝဲ ကအဲၣ်ဒိးဟဲက့ၤဒိးဃုထၢဒီးအသးသီတဝီစ့ၢ်ကီးလၢ ဆူမဲာ်ညါခံနံၣ် ဘၣ်ဆၣ်သနာ်က့ဒီး တၢ်လီၤတံၢ်လီၤဆဲးဒီးတၢ်တ confirm နီတမံၤဒံးဘၣ်နီၤ အကစၢ်အနီၢ်ကစၢ်ဒၣ်ဝဲဒီးအိၣ်လၢ case က့နီၤ ဒီးအဃိသတးန့ၣ်ဒီး မ့ၢ်တဲအီၤဒီးပှၤအဲၣ်အအိၣ်ဒီဒူၣ် ပကကွၢ်ဒီးထံၣ် ပကကွၢ်ကဒီးဆိဝဲသ့ၣ်နီၤ ဆၢကတီၢ်မ့ၢ်ဘၣ်နီၤ နာ်က့ဒုး အကစၢ်အီၤဒုးတဲဝဲဒၣ်လၢပှၤဂုာ်ကျဲးစၢး ဃုသၣ်တၢ်ကမၣ် ပှၤဂုာ်ကျဲးစၢးမၤသးလံာ်လူဒ်သိးလၢ သးတသုဟဲက့ၤလီၤဒိဃုထၢဘၣ်သးသးသီတဘျီတဂ့ၤန့ၣ်လီၤ. အဘၣ်ဖဲလဲၣ်အကမၣ်ဖဲလဲၣ်ဒီးပနၢ်တပၢၢ်ဘၣ်နီၤ ဒီပုၢ်ဝဲၢ်အိၣ်ဒၣ်လၢတၢ်ကစီၣ်တဲဘၣ်ပှၤဒီးပရှဲန့ၣ်လီၤပသးကဲန့ၣ်လီၤနီၤ ဆိကမိၣ်သးလၢကဲလဲၣ်ကဲလဲၣ်ဒီးအိၣ်လၢသုကစၢ်တၢ်ပဲာ်ထံနီၤဖးက့ၤ အီၤန့ၣ်လီၤ ယဲဒုးယတပဲာ်ထံနီၤဖးအဝဲဒၣ်ပှၤဖါတံၢ်ခံဖုနီတဂၤဘၣ် တၢ်ကစီၣ်ဟဲတဲဘၣ်ပှၤဒ်ဒ်န့ၣ် ပဟဲရှဲလီၤပသးန့ၣ်လီၤ. လၢတဟါညါဒုးလူၤပံန့ၣ် ပှၤကညီတဟဲကွဲးကီးယၤဟါနီတဂၤဘၣ် ပှၤတဟဲကွဲး ပှၤတဟဲတဲကီးတၢ်ဒီးယၤနီတဂၤဘၣ်နီၤ ဆိကမိၣ်သးပှၤကွၢ်တၢ်ကျဲကွၢ်ကိးမုၢ်ကိးမုၢ်မံခ့ဘၣ်သးလံအသးနီၤ ဒီးဒ်လဲၣ်ဒ်လဲၣ်တဟဲကွဲးဘၣ်ဒီးဘီလၢဘၣ်ဖးကဲလီၤ နာ်က့ဒီး တၢ်ကစီၣ်လၢဘၣ်ဃးလၢတဘိညါဒီးဝံၤလံနီၤ ခဲက့ၤတကၠိၢ်ဖိဒီးပဟဲက့ၤနုာ်လီၤပိာ်ထွဲကဒါက့ၤဝဲဒၣ်ဒီး Russia Ukraine တၢ်ဒုးန့ၣ်လီၤ. ဒီပုၢ်ဝဲၢ် Russia Ukraine တၢ်ဒုးစ့ၢ်ကီးန့ၣ်နီၤ အဝဲဒၣ်ပကြၢးသ့ၣ်ညါစ့ၢ်ကီးန့ၣ်လီၤ update သးနီၤ အဝဲလီၤစ့ၢ်မုၢ်စါဒိၣ်မးန့ၣ်လီၤ. မ့တမံဒံးဘၣ်ကျါဒီး မ့ၢ်မိၣ်သးမံလီၤဒီး လဲၤပျၢ်ဝံၤမဲာ်တဝီခံဝီလီၤ ဟဲက့ၤကဒါက့ၤနီၤ တကၠိၢ်ဖိဟဲက့ၤအိၣ်နကဒါက့ၤလီၤနီၤ ပကထံၣ်လိာ်သးနီၤ ပထံၣ်လိာ်သးနီၤ ဒီပုၢ်ဝဲၢ်နီၤ တၢ်ဘျုးလီၤ ဟါလၢဂ့ၤနၤလၢကိးဂၤဒဲး ဆိၣ်ဂ့ၤချ့.